ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ, ဒီပုၢ်ဝဲၢ်သ့ၣ် တနံၤညါအံၤ What's up today တၢ်မနုၤမၤအသးသ့ၣ်တဖၣ်လဲၣ်. ဒီးယအဲၣ်ဒိးတဲပၠးသုတၢ်လၢအရ့ဒိၣ်ဘၣ်ဃးဝဲဒၣ်လၢပှၤလၢကဟးထီၣ်က့ၤလီၤလၢကက့ၤဟးလၢယိၤကီၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးဖဲဝဲဒၣ်လၢယက့ၤဟးတလါန့ၣ် ယက့ၤဟးတလါ ကမ့ၢ်ဝဲဒၣ်လၢအပူၤကွံာ်တနံၣ် September ဖဲန့ၣ်န့ၣ် ယိၤကီၢ်တဝဲန့ၣ် တဃ့ၢ်ထီၣ်လၢၤဝဲဒၣ်လၢပှၤကဘၣ်ဆဲးဝဲဒၣ် vaccine နီၤ, COVID vaccine, COVID ကသံၣ်ဒီသဒၢ approve နီၤ, စံးတၢ်န့ၣ် ယိၤကီၢ်န့ၣ်တဃ့လၢၤဘၣ်လၢအပူၤကွံာ် September, October, November, December ဖဲန့ၣ် ဘၣ်ဆၣ်ဒီး တလါညါအံၤပူၤ စးထီၣ်ဝဲဒၣ်လၢ January ထီၣ် 9 သီတဝဲန့ၣ် အဝဲသ့ၣ်တဲဒၣ်ပှၤလၢကလဲၤန့ၢ်ဝဲဒၣ်လၢယိၤကီၢ်သ့ၣ်တဖၣ်န့ၣ် ကဘၣ်ပာ်ဖျါထီၣ်ဝဲဒၣ် proof နီၤ, တၢ်အုၣ်ကီၤလၢအဝဲသ့ၣ်န့ၣ် ဆဲးဝဲဒၣ် COVID ကာကွယ်ဆေးဝံၤဝဲဒၣ်န့ၣ်လီၤ. ဒီးဘၣ်မနုၤဃိယိၤကီၢ်တဝဲန့ၣ် ဃ့ကဒါက့ၤဝဲဒၣ်လၢပှၤလဲၤတၢ်ဖိသ့ၣ်တဖၣ် ပှၤလၢကဟဲနုာ်လၢအထံကီၢ်သ့ၣ်တဖၣ် ကဘၣ်ပာ်ဖျါထီၣ်ဝဲဒၣ် အဆဲးဝဲဒၣ် COVID ကသံၣ်ကသီဝံၤလဲၣ်န့ၣ် အကဲထီၣ်ဝဲဒၣ်ခီဖျိလၢတရူးကီၢ်တဝဲခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် ပှၤလၢအဘၣ် COVID တဝဲန့ၣ် အိၣ်ဝဲဒၣ်အါမးန့ၣ်လီၤ. ဒီးမ့မ့ၢ်ဒၣ်လၢပအိၣ်လၢကီၢ်မုၢ်နုာ်တပၤန့ၣ် လီၤဂာ်ဝဲဒၣ်လၢ COVID-19 ဒ်ပတနၢ်ဟူလၢၤဘၣ်နီၤ, ပတနၢ်ဟူကဲဆိလၢၤဘၣ်. ဘၣ်ဆၣ်ဒီးလၢတရူးကီၢ်တဝဲန့ၣ် ပှၤဘၣ်ဝဲဒၣ် COVID-19 အိၣ်ဝဲဒၣ်အါမးန့ၣ်လီၤ. ဒီးတနံၤညါအံၤန့ၣ် Bloomberg လၢအကဲဝဲဒၣ်တၢ်ကစီၣ်သန့ဖးဒိၣ်တဝဲန့ၣ် ပာ်ဖျါထီၣ်ဝဲဒၣ်နီၤ, Thailand တဝဲန့ၣ် require ဝဲဒၣ် vaccine proof နီၤ, လၢပှၤလၢအကဲဒၣ် foreign visitor နီၤ, ပှၤလၢအအိၣ်ဝဲဒၣ်လၢထံဂုၤကီၢ်ဂၤဒီးဟဲဟးဝဲဒၣ်သ့ၣ်တဖၣ်န့ၣ်လီၤ. ဒီးလၢ January 9 သီ 2023 ဖဲအံၤန့ၣ်နီၤ, ပှၤ update ဝဲဒၣ်တၢ်ဂ့ၢ်တၢ်ကျိၤနီၤ, Thailand တဝဲန့ၣ် လၢအပူၤကွံာ်ဒ်တဲအသိး အပူၤကွံာ်တယၤလါဘၣ်န့ၣ် အဝဲသ့ၣ် withdraw ဝဲဒၣ်နီၤ, ပတုာ်ကွံာ်ဝဲဒၣ် တၢ်ဃ့ဝဲဒၣ် COVID-19 ပှၤဆဲးဝဲဒၣ်ကသံၣ်ဝံၤ approve ဘၣ်ဆၣ်ဒီး ခဲအံၤန့ၣ်နီၤ certificate requirement နီၤ, vaccine certificate requirement တဝဲန့ၣ် ဘၣ်တၢ်ဘိးဘၣ်ရၤလီၤဝဲဒၣ်အပူၤကွံာ်တနွံ last week နီၤ, အပူၤကွံာ်တနွံတဝဲန့ၣ် ယိၤပှၤဘၣ်မူဘၣ်ဒါလၢဘၣ်ဃးဝဲဒၣ်လၢပှၤလဲၤထီၣ်က့ၤလီၤနီၤ, စံးတၢ်န့ၣ် ဘၣ်ဃးဝဲဒၣ်လၢပှၤဟဲနုာ်လီၤထံကီၢ်ပူၤ tourism အဒ်န့ၣ်သ့ၣ်တဖၣ် ပှၤဘၣ်မူဘၣ်ဒါတဝဲန့ၣ် ထုးထီၣ်က့ၤဝဲဒၣ်တၢ်ဘျၢလၢ ပှၤလၢဟဲနုာ်လၢထံကီၢ်ပူၤသ့ၣ်တဖၣ်န့ၣ် ကဘၣ်ပာ်ဖျါထီၣ်ဝဲဒၣ်လၢအအိၣ်ဝဲဒၣ်ဒီး vaccine card နီၤ, အဆဲးဝဲဒၣ် COVID ကာကွယ်ဆေးဝံၤန့ၣ်လီၤ. ဒီးတဲဝဲဒၣ် တၢ်ဝဲအံၤန့ၣ် အါတက့ၢ်န့ၣ် ကဘီယူၤနီၤ airline လၢနဒၢးတဝဲန့ၣ်နီၤ ကဟံးမူဒါဝဲဒၣ် စံးတၢ်န့ၣ် နမ့ၢ်ကက့ၤလၢယိၤကီၢ် ဒီးနကဒၢးဝဲဒၣ်ကဘီယူၤအ line ဖဲလဲၣ်ခါလဲၣ်, ဒီးကဘီယူၤအ line ဝဲန့ၣ် ဖဲလၢနစ့နီၤ န check က့ၤဝဲဒၣ်န့ၣ် အဝဲသ့ၣ်ကမၤလီၤတံၢ်ဝဲဒၣ်လၢနပာ်ဖျါထီၣ်ဝဲဒၣ်လၢ နဆဲးဝဲဒၣ် COVID-19 ကာကွယ်ဆေးဝံၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ် Prime Minister, Deputy Prime Minister ဒီး Health Minister တဝဲန့ၣ် report ထီၣ် ဒုးသ့ၣ်ညါဝဲဒၣ် reporter န့ၣ်လီၤ. ဒီးခဲအံၤန့ၣ်နီၤ ခီဖျိလၢပှၤလၢအဟဲဝဲဒၣ်လၢတရူးကီၢ်သ့ၣ် ဒီး Beijing သ့ၣ်တဖၣ်န့ၣ် အါတက့ၢ်န့ၣ် အဝဲသ့ၣ်တဖၣ်န့ၣ် ကဘၣ် quarantine ဝဲဒၣ်နီၤ, ဒီးကဘၣ် quarantine ဝဲဒၣ် တဲဝဲဒၣ် following China, China following Beijing နီၤ, အဝဲသ့ၣ်က့ၤအိးထီၣ်က့ၤဝဲဒၣ်ထံကီၢ်ဝံၤန့ၣ် အခီၣ်ထံးန့ၣ်မ့ၢ်ဝဲဒၣ်ပှၤ quarantine နီၤ, လၢအခီၣ်ထံးန့ၣ် ပှၤမ့ၢ်လဲၤလၢယိၤကီၢ်န့ၣ် ပှၤကဘၣ် quarantine ဝဲဒၣ်တနွံဧါနီၤ, ဒီးလၢခံန့ၣ်မၤလီၤကယာ်ဝဲဒၣ်တဆီဆီတုၤဝဲဒၣ်လၢ waiver of vaccine certificate ဒ်သိးကမၤလီၤစှၤဝဲဒၣ်နီၤ တၢ်လဲၤထီၣ်က့ၤလီၤ တၢ်သဘံၣ်သဘုၣ်နီၤ, ဘၣ်မနုၤဃိလဲၣ် ယိၤကီၢ်တဝဲန့ၣ် အဝဲသ့ၣ်အဲၣ်ဒိးဝဲဒၣ်လၢပှၤကဟဲဟးလၢအထံကီၢ်အါအါ ခီဖျိလၢအဝဲသ့ၣ်အထံကီၢ်န့ၣ် ဒိးသန့ၤဝဲဒၣ်လၢ tourism နီၤ, ကျိၣ်စ့ဟဲနုာ်ဝဲဒၣ်လၢပှၤလဲၤဟးလၢအဝဲသ့ၣ်အထံကီၢ်, ဒီးပသ့ၣ်ညါဝဲဒၣ်လီၤ အဝဲသ့ၣ်ထံကီၢ်တၢ်လီၢ်တၢ်ကျဲတဘျုးတီၤတဝဲန့ၣ် အဝဲသ့ၣ်ကတဲာ်ကတီၤပာ်လၢပှၤလဲၤဟးဂီၤအဒိ ဒ်သိး Pattaya သ့ၣ်နီၤ, တၢ်လီၢ်တၢ်ကျဲလၢ Chiang Mai ပှၤလဲၤဟးလၢ Elephant Resort တၢ်ဒ်န့ၣ်သ့ၣ်တဖၣ်, ဘၣ်ဆၣ်ဒီးနီၤ ခီဖျိလၢတၢ်ပျံၤတၢ်ဖုးအိၣ်ထီၣ်ဝဲဒၣ် တၢ်ပျံၤတၢ်ဖုးအိၣ်ထီၣ်ဝဲဒၣ် လၢတရူးကီၢ်တဝဲန့ၣ် COVID-19 တဝဲန့ၣ်နီၤ ပှၤလၢအဘၣ်ဝဲန့ၣ် အိၣ်ဒံးဒၣ်ဒီဒူၣ်လၢ rural area အဃိသတးန့ၣ် အဝဲသ့ၣ်တမၢဝဲဒၣ်ထဲလီၤလၢပှၤဟဲလၢတရူးကီၢ်တဘ့ၣ်ဘၣ်နီၤ. အဒိနီၤ ဒ်သိးထံကီၢ်တဘ့ၣ်ဘ့ၣ်တဝဲန့ၣ် အပှၤထံဖိကီၢ်ဖိတဝဲမ့ၢ်ဘၣ် COVID-19 အါန့ၣ် နဃ့ထီၣ်ထဲလီၤလၢထံကီၢ်တဘ့ၣ်န့ၣ်သ့လီၤမ့ၢ်နီၤ. ဘၣ်ဆၣ်ဒီးယိၤကီၢ်တဝဲန့ၣ် တမၤဒ်န့ၣ်ဘၣ်. မ့မ့ၢ်တခီန့ၣ်နီၤ အဝဲမၢဝဲဒၣ်ကယဲၢ်ပှၤလၢအလဲၤဟးထီၣ်က့ၤလီၤလဲၤနုာ်လၢထံကီၢ်ပူၤခဲလၢာ်တဝဲန့ၣ် ကဘၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီး လီၤဂာ်ဝဲဒၣ်လၢပှၤဟဲနုာ်လီၤဝဲဒၣ်လၢယိၤကီၢ်ပူၤဒၣ်ဝဲန့ၣ်နီၤ ကအါထီၣ်ဝဲဒၣ် tourist ဒၣ်ဝဲနီၤ ကအါထီၣ်ဝဲဒၣ် ဒီးအဝဲန့ၣ်ကမၤစၢၤဝဲဒၣ်ယိၤကီၢ် economy ယိၤကီၢ်အမုၢ်ကျိၤဝဲၤကွာ်ဒၣ်ဝဲန့ၣ် က့ၤဂ့ၤထီၣ်က့ၤဝဲဒၣ် ဒီးလၢ COVID-19 ဖဲန့ၣ်န့ၣ် စးထီၣ်ဝဲဒၣ်လၢ 2020, 2021 ဒီး အဝဲန့ၣ် 2022 လါမၤရှးထဲန့ၣ်န့ၣ် ပှၤလဲၤထီၣ်က့ၤလီၤလၢအလဲၤဟးလၢယိၤကီၢ်န့ၣ် တဂၤလီၤဝဲဒၣ်ဖးဒိၣ်ညါ အိၣ်ဝဲဒၣ်နီၤ လၢအကလီၢ်သ့ၣ် ဒီးထီၣ်ဘးဝဲဒၣ်လၢတကကွဲၢ်ဘျဲၣ်လီၤ. ဘၣ်ဆၣ်ဒီးလၢအပူၤကွံာ်န့ၣ်နီၤ တနံၣ်တနံၣ်ဒၣ်ဝဲန့ၣ် ပှၤလဲၤဟးလၢယိၤကီၢ်န့ၣ် ထီၣ်ဘးဒၣ်လၢလွံၢ်ကကွဲၢ်ညါနီၤ 4 million ညါ တၢ်ဝဲန့ၣ်ယိၤကီၢ်န့ၣ် ဒိးန့ၢ်ဘၣ်စ့ဖးအါညါ ဆိကမိၣ်စၢ်ကွၢ် နက့ၤလီၤလၢယိၤကီၢ်တဂၤလီၤန့ၣ် နသူစ့ဆံးအါလဲၣ်နီၤ. ယၤယက့ၤလီၤလၢတဂၤလီၤန့ၣ် အတဂၤကတၢၢ်န့ၣ် ယသူဝဲဒၣ် ယဲၢ်မၢဒီးတကလးဘၢၣ်စၢၤနီၤ ကစၢ်စ့မ့ၢ်နီၤ လၢတၢ်လဲၤထီၣ်က့ၤလီၤ တၢ်အီၣ်တၢ်အီ hotel ဒီး ဟး shopping သ့ၣ်မတၤသ့ၣ်ခဲလၢာ်န့ၣ် စ့လၢာ်တပူၤညါ အဃိသတးန့ၣ် တၢ်ဝဲသ့ၣ်တဖၣ်န့ၣ် ကဲဒၣ်ယိၤကီၢ်အမုၢ်ကျိၤဝဲၤကွာ်လဲၣ်လဲၣ်လီၤနီၤ မၤဘၣ်ဘျုးဝဲဒၣ်ယိၤကီၢ်အဃိသတးန့ၣ် တနံၣ်တနံၣ်ဒၣ်ဝဲ ဆိကမိၣ်စၢ်ကွၢ်နီၤ ပှၤလၢထံဒိၣ်ကီၢ်လဲၢ်နီၤ အိၣ်လၢအမဲရကၤ အိၣ်လၢဝဲန့ၣ် Australia အိၣ်လၢ Singapore သ့ၣ် အိၣ်လၢ community ကီၢ်လၢကီၢ်ယူရပၤသ့ၣ်လဲၤလၢယိၤကီၢ်အါမး ဒီးအဝဲသ့ၣ်တဖၣ် ခီဖျိလၢကျိၣ်စ့ အဝဲန့ၣ် အရ့ဒၣ်ဝဲန့ၣ် လီၤဆီမ့ၢ်ဧါနီၤ စ့ဖဲအံၤတပီၢ်ဒၣ်ဝဲန့ၣ် လၢဖဲန့ၣ်န့ၣ် 2 မၢဘျဲၣ်ဘူးထီၣ် 3 မၢမ့ၢ်ဧါ အဃိသတးန့ၣ် နသူအီၤန့ၣ်ဖးအါညါ ဘၣ်ဆၣ်ဒီး ပှၤသူအီၤဝဲဒၣ်စ့န့ၣ် တဘၢညါန့ၣ်လၢထံလီၤနီၤ ယစ့ဒၣ်ပှၤက့ၤလီၤတနံၤဃီ ပှၤသူအီၤဝဲဒၣ်လၢ စ့ယိၤန့ၣ်နီၤ လၢာ်ဝဲဒၣ်လၢ 30000 40000 သ့ၣ်အိၣ်ဝဲဒၣ်နီၤ အဃိသတးန့ၣ်နီၤ ယိၤကီၢ်ဒၣ်ဝဲန့ၣ် ဒိးန့ၢ်ဘၣ်ဒၣ်စ့အါမး ဒီး အဝဲသ့ၣ် နံၣ်လၢအကဟဲဝဲအံၤန့ၣ် အဝဲသ့ၣ်ခါတယာ်ဝဲဒၣ်လၢ ပှၤဟဲနုာ်ဟးဝဲဒၣ်လၢအထံကီၢ်န့ၣ် ကထီၣ်ဘးဝဲဒၣ်လၢ နွံကကွဲၢ်တုၤဝဲဒၣ်လၢအကကွဲၢ် 10 ညါန့ၣ်လီၤ. 7 million to 10 million ညါန့ၣ်လီၤ. ဒီး Thai people သ့ၣ်တဖၣ်န့ၣ် အဝဲသ့ၣ် welcome ဝဲဒၣ်ပှၤလၢဟဲဟးနီၤ အဝဲသ့ၣ်ကွဲးမုာ်ဒ်သိး တၢ်ဆဲးတၢ်လၤဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်လၢပှၤလဲၤဟးထံကီၢ်သ့ၣ်တဖၣ်န့ၣ်နီၤ welcoming နီၤ တၢ်တူၢ်လိာ်ခီၣ်ဆၢမုာ်ဝဲဒၣ်အီၤ ဒီး ပှၤလၢအဟဲဟးသ့ၣ်တဖၣ်န့ၣ် ကဘၣ်အိၣ်စ့ၢ်ကီးဝဲဒၣ်တၢ်စူၢ်ချ့လၢအဂ့ၤဒီးတၢ်ဘံၣ်တၢ်ဘၢဒၣ်ဝဲ ဒ်သိးယိၤကီၢ်ဒၣ်ဝဲန့ၣ်နီၤ အမုၢ်ကျိၤဝဲၤကွာ်ဒၣ်ဝဲန့ၣ် ကက့ၤဂ့ၤထီၣ်က့ၤဝဲဒၣ်လၢ COVID-19 ဝံၤဝဲဒၣ်အလီၢ်ခံန့ၣ်လီၤ. အဃိသတးန့ၣ် အဝဲသ့ၣ်န့ၣ်နီၤ ပလီၢ်သူၣ်ပလီၢ်သးဝဲဒၣ်အါမး ဖဲလၢယက့ၤဟးဆၢကတီၢ်ဒၣ်လဲာ်န့ၣ် အါတက့ၢ်ယိၤကီၢ်ဝ့ၢ်သ့ၣ်တဖၣ်န့ၣ် ပှၤပာ်ဝဲဒၣ် mask သ့ၣ်န့ၣ်လီၤနီၤ. နမ့ၢ်လဲၤလၢ supermarket သ့ၣ်မတၤသ့ၣ်န့ၣ် အိၣ်ဝဲဒၣ်ဒီး security မ့ၢ်ဂ့ၤ ပလံးမ့ၢ်ဂ့ၤ ကွၢ်လၢနကကိးအိၣ်ခိးတၢ်လၢ တၢ်မဲာ်ညါဒီးအဝဲသ့ၣ်ဟ့ၣ်လီၤဝဲဒၣ် sanitizer နီၤ မ့ၢ်နမၤကစီၣ်စုမ့ၢ်ဂ့ၤဒီး နကဘၣ်ပာ်ဝဲဒၣ် mask, mask မ့ၢ်တအိၣ်န့ၣ် နလဲၤန့ၣ်တသ့ဘၣ်ဒီး ပထံၣ်ဘၣ်ဝဲဒၣ်လၢပှၤအါဂၤန့ၣ် လူၤပိာ်မၤထွဲတၢ်သိၣ်တၢ်သီတၢ်ဘျၢလီၤ. တဒ်သိးအမဲရကၤသ့ၣ်ဘၣ်, အမဲရကၤသ့ၣ်န့ၣ်နီၤ ပှၤလၢအသူၣ်ဂဲၤဖးခူန့ၣ် အိၣ်ဝဲဒၣ်အါမးနီၤ, လၢတၢ်ဝဲ COVID-19 အဆၢကတီၢ်န့ၣ် ကဘီပှၤဒိကဘီယူၤတနီၤ ပှၤဘၣ်ပာ် mask တပာ်ဝဲဘၣ်နီၤ, ကဘီယူၤပတုာ်ဧါနီၤ တလဲၤလၢၤဘၣ်, မ့တမ့ၢ်ပှၤတွံၢ်လီၤက့ၤဧါ အိၣ်ဘံဘူသပှၢ်လီၤ. ဘၣ်ဆၣ်ဒီးယိၤကီၢ်ဒ်န့ၣ်နီၤ အါတက့ၢ်န့ၣ်နီၤ အဝဲန့ၣ်ပှၤဒိကနၣ်ဝဲဒၣ်နီၤ တၢ်သိၣ်တၢ်သီတၢ်ဘျၢလီၤမ့ၢ်နီၤ. အဃိသတးန့ၣ် ခဲကနံၣ်အံၤန့ၣ် ယိၤကီၢ်စ့တဝဲန့ၣ် ကအိၣ်ဝဲဒၣ်အမဲရကၤ 1 dollar န့ၣ် ယိၤစ့န့ၣ်နီၤ 33 ဘးဘျဲၣ်ထဲန့ၣ်မ့ၢ်နီၤ. ဖဲလီၤလၢပက့ၤလီၤဟါခါန့ၣ်နီၤ ပက့ၤလီၤဟါခါန့ၣ် ထီၣ်ညါတုၤလၢ 38 ဘးညါဒီးနီၤ လီၤဂ့ၤဖးအါညါနီၤ, ထီၣ်လၢ 38 ဘးညါတၢ်တခီန့ၣ်နီၤ ဆှၢလီၤစ့ထံၣ်နီၤ န့ၢ်ညါဖးအါညါ. ဒ်လဲၣ်ဂ့ၤသ့ၣ်န့ၣ် အဝဲသ့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါလၢပှၤလၢကက့ၤဟးဝဲဒၣ်လၢယိၤကီၢ်သ့ၣ်တဖၣ်န့ၣ်လီၤ. Hello Tiwa. Hello, have a great day, sis. Sasa, thank you. Momo, hi. Now they need COVID-19 vaccine. Yes, yes, sister, they do နီၤ. အဃိသတးန့ၣ် ပှၤလၢကက့ၤလီၤကွၢ်ဖး အဝဲန့ၣ် မုၣ်ကနီၤဖိ မုၣ်ကနီၤဖိလၢဖးတယာ်နီၤ. အဃိသတးန့ၣ် ပှၤလၢကက့ၤလီၤကွၢ်ကံၣ်ဒုၣ်ဝါဝါဖိဧါ စကၢၤဖုၣ်ဖုၣ်ဖိဧါနီၤ. အဝဲန့ၣ် ကံၣ်ဒုၣ်ဝါဝါဖိသ့ၣ်တဖၣ်န့ၣ် သုကဘၣ်ဆဲးဝဲဒၣ် COVID-19 ကသံၣ်ကသီဝံၤမးန့ၣ် သုက့ၤလီၤဝဲဒၣ်သ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ် requirement မ့ၢ်နီၤ. ယိၤကီၢ်ဒ်ဒီဒူၣ်လီၤနီၤ ကျဲကပၤန့ၣ် အဝဲသ့ၣ်န့ၣ် ကဲဝဲဒၣ်မုၢ်ကျိၤဝဲၤကွာ်တခါလီၤမး ဘၣ်ဃးဝဲဒၣ်လၢ အဝဲန့ၣ် sex tourism မးနီၤ ပှၤကိးဝဲဒၣ်လၢ sex tourism စံးတၢ်န့ၣ် ပှၤအိၣ်ဝဲဒၣ်လၢထံဂုၤကီၢ်ဂၤလၢကလၤဝါသ့ၣ်တဖၣ်အါတက့ၢ်လဲၤဝဲဒၣ်လၢ ကမၤန့ၢ်ဝဲဒၣ်ယိၤမုၣ်အကလဲၤမံဃုာ်ဝဲဒၣ်ဒီးအဝဲန့ၣ် ကဲဝဲဒၣ်မုၢ်ကျိၤဝဲၤကွာ်တခါ စီးပွားရေး တခါလီၤ. အဃိသတးန့ၣ် လၢယိၤကီၢ်န့ၣ် တမ့ၢ်ဝဲဒၣ်တၢ်လီၤဆီဘၣ်နီၤ ပဒိၣ်တဝဲန့ၣ် ဆီၣ်ထွဲဝဲဒၣ် ခီဖျိလၢအဝဲသ့ၣ်ဒိးန့ၢ်ဝဲဒၣ်စ့ဒီဒူၣ်လၢ sex tourism ဒီး အါတက့ၢ်ပှၤလဲၤအဝဲန့ၣ် ပှၤလဲၤန့ၣ် ကလုာ်ကလုာ် မျိုးမျိုး လီၤမးနီၤ ဘၣ်ဆၣ်ဒီးယထံၣ်ဘၣ်ဒၣ်လၢအါတက့ၢ်လၢကလၤဝါသ့ၣ်နီၤ အသးပှၢ်သ့ၣ် လဲၤန့ၢ်မါလၢယိၤမုၣ်သ့ၣ်ဖးညါမးနီၤ ဂ့ၤတမျိုးမ့ၢ်ဧါနီၤ န့ၢ်ဘၣ်ဝၤလၢကလၤဝါသးပှၢ် retire လံ တဘၣ်ဖံးဘၣ်မၤလၢၤတၢ်ဘၣ် စ့အိၣ်လံနီၤ ဘျီဒ်န့ၣ် တလိၣ်လၢ ဟးမၤတၢ်လၢကျဲကပၤလၢၤဘၣ်မးနီၤ အိၣ်ဘှံးအိၣ်သါမ့ၢ်ဧါနီၤ အဃိသတးန့ၣ် အဘူၣ်ဂ့ၤတီၤဂ့ၤတမျိုးမ့ၢ်ဧါနီၤ မ့ၢ်သးပှၢ်နာ်က့သ့ၣ် တလိၣ်ဘၣ် မ့ၢ်အိၣ်ဘီၣ်ဘၣ်န့ၣ်ဝံၤလီၤမ့ၢ်ဧါ. May God bless you and use you more and more. Thank you, sister. တၢ်ဘျုးနီၤ. အဃိသတးန့ၣ် ယလဲၤဟးလၢ party အခါန့ၣ် ယတထံၣ် တံၢ်န့ၢ်ဝဲဒၣ် comment ဘၣ် လီၤအဲၣ်လီၤကွံက့ၤလီၤမးနီၤ တဂၤတဂၤန့ၣ်နီၤ နာ်က့တနၤတနၤလီၤပှဲၤဒုလဲၣ်ဒ်န့ၣ် တသ့ၣ်ညါဘၣ်နီၤ တၢ်မၤတခါလီၤ နမ့ၢ်တၢ်ဘီၣ်ညီဘၣ်နီၤ နဘၣ်မံဃုာ်ညါပှၤလၢ နတသူၣ်အိၣ်သးအိၣ်ဘၣ်နီၤ ဒီးပှၤအိၣ်ဝဲကလုာ်လုာ် မျိုးမျိုး မး ယဆိကမိၣ်လီၤမးနီၤ ပှၤတနီၤနီၤကနၢ နအုၣ်နပူၤဧါ တနီၤနီၤသ့ၣ် ဆူၣ်အဒ့ကလီၤစှဲၤဧါနီၤ တဲတဘၣ်ဘၣ်နီၤ အဃိသတးန့ၣ် တၢ်ဖံးတၢ်မၤတခါအံၤဒ် ပှၤမၤဝဲဆၢန့ၣ် ယပတြၢၤအီၤ ယမၤတကဲဘၣ် န့ၢ်စ့ဆံးအါဆံးအါနာ်က့နီၤ. How about my husband has come back to United States during COVID-19? No, အဝဲန့ၣ်မ့ၢ်လၢနအိၣ်လၢယိၤကီၢ်ပၤ နမ့ၢ်ဟဲက့ၤအီၤဒ်န့ၣ် တလိၣ်ဘၣ်နီၤ. ဘၣ်ဆၣ်ဒီးဒ်သိးနက့ၤလီၤပူၤလံ တချုးလၢအဝဲသ့ၣ်မၢ require ဘၣ် နက့ၤလီၤပူၤလံ ဖဲန့ၣ်ခါဒ်တၢ်ဂ့ၢ်ကီဒိၣ်ဘၣ် အဒိ စးထီၣ်ဝဲဒၣ်တနံၤညါအံၤနီၤ January 9 သီန့ၣ် ပှၤလၢက့ၤလီၤသ့ၣ်တဖၣ်န့ၣ် ကဘၣ်ပျးဝဲဒၣ် vaccine အ record မ့ၢ်ဧါနီၤ. ဘၣ်ဆၣ်ဒီးနမ့ၢ်က့ၤလီၤလၢအပူၤကွံာ်တလါလံအီၤဒ်န့ၣ် ပှၤတ require ဘၣ်မ့ၢ်ဧါနီၤ. အဝဲန့ၣ်ကလဲၤဝဲဒၣ်တမျိုးမးနီၤ မ့ၢ်ဧါ. They doesn't look that poor baby, some of them of having fun life in that way နီၤ. ယိၤကီၢ်န့ၣ် ပှၤတၢၤကွံာ်ဖိသ့ၣ်မတၤသ့ၣ်အါမးနီၤ, ပှၤတၢၤကွံာ်ဖိလၢတပီၤကျါသ့ၣ် တၢ်တကမှံၤဒၢသ့ၣ်မတၤသ့ၣ်, အဃိသတးန့ၣ် နထံၣ်ဝဲဒၣ်ယိၤတၢ်ဂီၤမူလၢပှၤဒိဝဲဒၣ်လၢ ပှၤဖိသၣ်တဝဲန့ၣ် ဟဲက့ၤလီၤက့ၤဝဲဒၣ်အမူ ပှၤလၢအမၤလီၤတဲာ်အီၤဒ်ဘၣ်န့ၣ် ကဲဒၣ်ဒ်သိးပှၤကဒိပျံၤဝဲဒၣ်အဝဲသ့ၣ် ဒ်သိးကပျံၤဝဲဒၣ်ဒီးသုတမၤဒ်န့ၣ်ဒုမးနီၤ. အဃိသတးန့ၣ် နာ်က့ဆိကမိၣ်သ့ဒု နကွၢ်စးကလီၤဝါသးပှၢ်ဒီဒူၣ်နီၤ လၢန့ၣ် နံၤကမှံကမှံနီၤ. မ့ၢ်ပှၤကညီမုၣ်ပာ်ကဲသ့ၣ်ညါဘၣ်နီၤ, ပှၤကညီမုၣ်မၤကဲကဲနီၤ. ယထံၣ်အါတက့ၢ်လၢတၢ်လၢပှၤကညီမုၣ်န့ၣ် အါတက့ၢ်အရၤလီၤ အတမၤကြီကန့ၣ်ဘၣ်, စံးန့ၣ် ကျိၣ်စ့န့ၣ်နီၤ တကွၢ်ဘၣ်မးနီၤ, အိၣ်တနီၤနီၤဒ်ကအိၣ်လီၤမးနီၤ, နာ်က့ we can't judge people, right? You're welcome. They all lady boy, I guess. We don't know, but I guess so, you know. နာ်က့ နကွၢ်လၢအပလတဲတဘၣ်ဘၣ်နီၤ, အဝဲန့ၣ် lady boy အိၣ်အါမးနီၤ, and they're so pretty, you know, all the lady boy are so pretty. How do you know? မ့ၢ်ဧါနီၤ, အဒိတၢ်ဂ့ၤမးနီၤ, ယိၤကီၢ်န့ၣ် နက့ၤကွၢ်စးန့ၣ် ပှၤကၠူန့ၣ် ဒိတၢ်ဂ့ၤညါ ဘၣ်မနုၤဃိလဲၣ်, ထံကီၢ်န့ၣ် ကဲထီၣ်ဝဲဒၣ်လၢ middle class မး, middle class ထံကီၢ်စံးတၢ်န့ၣ် ဒ်သိးထံကီၢ်လၢပှၤကျိၣ်ဟဲနုာ်စ့ဟဲနုာ်ဂ့ၤဘျီဒ်န့ၣ် အဝဲသ့ၣ်အိၣ်ဒီးတၢ်ဆၢကတီၢ်လၢကဆဲးဃံဆဲးလၤသး, ဘျီဒ်န့ၣ် ကမၤ surgery သ့ၣ်မတၤသ့ၣ် နာ်က့ပှၤမၤ surgery အါတလၢယကွၢ်တဂ့ၤလဲၣ်နီၤ, ပှၤတ့ဘၣ်ပှၤနါဒ့ထးခိၣ်သ့ၣ် နကွၢ်ဒ်န့ၣ် လီၤဂာ်လိာ်သးကိးဂၤဒဲး နာ်က့ နတထံၣ်ဝဲဒၣ် natural beauty ဘၣ်မး, နာ်က့ပှၤသ့ၣ်တဖၣ်န့ၣ် ဂ့ၤတကၠိတလီၢ်လီၤ, မ့ၢ်သးပှၢ်ထီၣ်န့ၣ် နကွၢ်တဘူၣ်လၢၤဘၣ်, အဃိသတးန့ၣ် သုမ့ၢ်ဒိတၢ်ဂ့ၤ natural န့ၣ်နီၤ အဝဲန့ၣ် သုဒိတၢ်ဂ့ၤလံနီၤ, တလိၣ်လၢသုဆီတလဲဘၣ်နီၤ, love yourself နီၤ, you don't need to change anything about yourself နီၤ, နာ်က့နမ့ၢ်ကဲဝဲဒၣ် နမ့ၢ်အဲၣ်ဒိးကဲလၢအဝဲန့ၣ် lady boy န့ၣ် သ့ၣ်ညါဘၣ်နီၤ တၢ်ခါန့ၣ်ဒ်, okay, အဝဲန့ၣ်တခါနီၤ, ဒီး okay ဒီးအဂၤတခါန့ၣ် လၢအပူၤကွံာ်တနံၤန့ၣ် ယတဲဘၣ်သုလၢဘၣ်ဃးဝဲဒၣ်တၢ်ဂ့ၢ်လၢအဝဲန့ၣ် ပှၤတဂၤန့ၣ် အမါကလီၤဖးဒီးအီၤဘျီဒ်န့ၣ် အဝဲတဝဲန့ၣ် ခးသံဝဲဒၣ် အမါခးသံဝဲဒၣ်အဖိ, ဒီးအဝဲန့ၣ်အမံၤပှၢ်ခဲလၢာ်ခဲဆ့န့ၣ် ပှၤဃိးဂၤမ့ၢ်ဧါ လၢဟံၣ်ဖိဃီဖိ, ဒီးတနံၤညါအံၤန့ၣ် တၢ်ကစီၣ်အသီတခါကဒီးနီၤ အပိာ်ခွါတဝဲလီၤနီၤ မဲနီၤ မၤသံဝဲဒၣ်အမါ ဒီးအဖိသၢဂၤ လၢ North Carolina ဖဲန့ၣ် ကဲဒၣ် murder suicide နီၤ, စံးတၢ်န့ၣ် မၤသံပှၤမၤသံလီၤအကစၢ်သးနီၤ. အဃိသတးန့ၣ် ပအိၣ်ဝဲဒၣ်မုၢ်မဆါတနံၤညါအံၤ တၢ်လီၤပျံၤလီၤဖုးမး အဃိသတးန့ၣ် သုမ့ၢ်ကဲဝဲဒၣ်နီၤ သုတၢ်စူၢ်တၢ်နာ်န့ၣ် ဟံးဃာ်အီၤ, တၢ်စူၢ်တၢ်နာ်န့ၣ် ကမၤစၢၤနၤ. ဖဲလၢယထီၣ်လၢ university ခါဒၣ်လဲာ်န့ၣ် ပမၤလိဘၣ်ဝဲဒၣ်လၢ ပှၤလၢအအိၣ်ဒီးတၢ်စူၢ်တၢ်နာ်န့ၣ် ဟံၣ်ဖိဃီဖိတၢ်လီၤဖးန့ၣ်စှၤ, ပှၤလၢအအိၣ်ဒီးတၢ်စူၢ်တၢ်နာ်န့ၣ်နီၤ ဘၣ်ဝဲဒၣ်ဒ်သိးသးတၢ်ဆါ depression သ့ၣ်မတၤသ့ၣ်န့ၣ်စှၤနီၤ. အဃိသတးန့ၣ် နတၢ်စူၢ်တၢ်နာ်ရ့ဒိၣ်စ့ၢ်ကီးနီၤ. ဖဲအံၤန့ၣ် နမ့ၢ်ကဲဝဲဒၣ်ခရံာ်ဖိဂ့ၤ, နမ့ၢ်ကဲ Buddha ဂ့ၤ, နမ့ၢ်ကဲ Muslim ဂ့ၤ, တၢ်ဘၣ်ဒ်လဲၣ်ဂ့ၤသ့ၣ်န့ၣ် ဟံးဃာ်ဝဲဒၣ်နတၢ်စူၢ်တၢ်နာ်. ဘၣ်မနုၤဃိလဲၣ် တၢ်ဘူၣ်တၢ်ဘါန့ၣ်နီၤ အဝဲသိၣ်လိနၤလၢ တၢ်အိၣ်မူအကျိၤအကျဲမ့ၢ်ဧါနီၤ, လၢနကအိၣ်မူဒ်လဲၣ်, နကဘၣ်ဆီၣ်လီၤသးဒ်လဲၣ် တၢ်သ့ၣ်တဖၣ်န့ၣ်. အဃိသတးန့ၣ်နီၤ ပထံၣ်ဘၣ်ဝဲဒၣ်ထံကီၢ်လၢပဟဲအိၣ်နီၤ တၢ်အၢတၢ်သီအိၣ်ဝဲဒၣ်အါမး တဲဝဲဒၣ်လၢ ပိာ်ခွါတဂၤအံၤန့ၣ် လီၤဂာ်ဝဲဒၣ်လၢအအိၣ်ဝဲဒၣ်လၢ mental illness နီၤ. အဝဲန့ၣ် mental illness နမ့ၢ်ကွၢ်န့ၣ် လၢပှၤကညီအကျါန့ၣ် mental illness န့ၣ် အိၣ်နီၤ, ဘၣ်ဆၣ်ဒီးစှၤနီၤ. တဘျီခီန့ၣ် ယဆိကမိၣ်န့ၣ် တၢ်လၢပဝဲပကဲပှၤကညီသ့ၣ်န့ၣ် ပတၢ်ဆဲးတၢ်လၤနီၤ ပလုၢ်လၢ်န့ၣ် ဂ့ၤတမံၤက့နီၤ. ဒ်သိးညီနုၢ်န့ၣ် ပတပာ်တၢ်လၢပသးပူၤဘၣ် မ့ၢ်ဧါ, တၢ်ဝံၤန့ၣ်ဝံၤလံဝဲနီၤ, ညီနုၢ်န့ၣ် ပတဲကၢ်န့ၣ်မ့ၢ် အဝဲန့ၣ်ဂ့ၤတမံၤဘၣ်မနုၤဃိလဲၣ်, when you let go of things နီၤ, ဖဲလၢနပျဲလဲၤပူၤကွံာ်တၢ်တဂ့ၤတဝါန့ၣ်နီၤ အဝဲတစၢဃာ်လၢၤနၤဘၣ်မ့ၢ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်လၢထံကီၢ်အံၤန့ၣ် mental illness အိၣ်အါမးနီၤ, ပှၤလၢ တူၢ်ဘၣ်တၢ်ဒီးခိၣ်နူာ်တဘၣ်လီၢ်ဘၣ်စးဘၣ်နီၤ ဒ်န့ၣ်နီၤ, ဒီးတမ့ၢ်ကဒီးလၢအပျုၢ်ဒ်သိးလၢ crazy လၢအစံၣ်လၢကျဲမုၢ်ခိၣ်လၢဒ့ချ့လီၤစဲးပ့လ့ဂၤနီၤ ကန့ၣ်ဘၣ်. အဝဲသ့ၣ်အခိၣ်နူာ်ပူၤတၢ်မၤသးဒ်လဲၣ်န့ၣ် တသ့ၣ်ညါဘၣ်. အဃိန့ၣ် ပှၤတဂၤအံၤန့ၣ် တဲဒၣ်အိၣ်ဝဲဒၣ်ဒီး mental illness ဒီး အခးသံဝဲဒၣ်အမါ ဒီးအဖိသၢဂၤနီၤ, ဒီးခးသံလီၤဝဲဒၣ်အကစၢ်သးနီၤ, တနံၤညါအံၤန့ၣ် ပလံးတဝဲထံၣ်ဝဲဒၣ်နီၤ, ဒီးပှၤဝဲန့ၣ်အသးနံၣ်အိၣ်ဝဲဒၣ် 45 နံၣ်, အမါန့ၣ်အိၣ်ဝဲဒၣ် 46 နံၣ်, ဒီးအဖိန့ၣ်အိၣ်ဝဲဒၣ် 18 နံၣ်တဂၤ, 16 နံၣ်တဂၤ ဒီးအနံၣ် 10 တဂၤနီၤ, လီၤသးကညီၤမးနီၤ, 18 နံၣ် 16 နံၣ် အနံၣ် 10 နီၤ, လိၣ်ဘိထီၣ်လံနီၤ, လိၣ်ဘိထီၣ်လံ, ဒီး လၢအဟံၣ်န့ၣ်နီၤ တဲဒၣ် အဝဲန့ၣ် ပှၤလၢအကဲဝဲဒၣ်အ relative မ့ၢ်နီၤ, ဒ်သိးအဘူးတံၢ်ဆွေမျိုးအိၣ်စ့ၢ်ကီးဝဲဒၣ်ခံဂၤ, ဒီးလၢဂီၤခီဂီၤန့ၣ် တဲပှၤခံဂၤန့ၣ် လဲၤစ့လၢဟံၣ်ကပၤဝဲန့ၣ် neighbor မ့ၢ်နီၤ, ပှၤဟံၣ်ခီၣ်ထံးဒီးလဲၤတကျိးတြဲၤဒီးဃ့ဝဲဒၣ်တၢ်မၤစၢၤမ့ၢ်နီၤ, ဘၣ်မနုၤဃိလဲၣ်နီၤ, ပှၤတဂၤန့ၣ် ခးသံက့ၤအဖိမါဒီးခးသံဃုာ်ဒီးအကစၢ်နီၤ, မ့ၢ်ကခးသံဃုာ်ဒီးပှၤဂၤခဲလၢာ်အသ့ၣ်ညါဘၣ်နီၤ, အဃိန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်မၤသးလၢယအဲၣ်ဒိးဟ့ၣ်ခီဟ့ၣ်နီၤသုနီၤ, တၢ်မၤသးသ့ၣ်တဖၣ်လီၤပျံၤလီၤဖုးဝဲဒၣ်ကလုာ်ကလုာ်အဃိန့ၣ်နီၤ, ပကပလီၢ်သးန့ၣ်လီၤနီၤ. Nature is the best. I know nature is the best နီၤ. ယတဲတီလီၤနီၤ, ပှၤဒိၣ်တၢ်န့ၣ် ယကွၢ်ဂ့ၤ ပှၤညီဒ်သိး အဝဲန့ၣ် ပအဲၣ်ဒိးဆဲးသးကိးဂၤဒဲးလီၤမ့ၢ်ဧါနီၤ, ဖုမ့ၢ်ကၢ်ကၤထီၣ်ဆ့ကူဆ့ကၤဂ့ၤဧါ တၢ်ဂ့ၤကီတအိၣ်ဘၣ်နီၤ, ဘၣ်ဆၣ်ဒီးပကဘၣ်ကူၣ်လီၤညါပဘ့ၣ်ကုဒီးအဝဲန့ၣ် မၤဘၣ်ထီၣ်မၤဘျ့ထီၣ် နဘ့ၣ်ကုမ့ၢ်ဂ့ၤထဲလဲၣ်ထဲလဲၣ်နာ်က့သ့ၣ် ပှၤကညီကအိၣ်မူအနံၣ်ဆံးအါလဲၣ်, 100, 120 အါကတၢၢ်လီၤမ့ၢ်ဧါ, ပကသံဒၣ်တၢ်လီၤအဃိသတးန့ၣ်နီၤ, why torture yourself နီၤ, ဘၣ်မနုၤဃိလၢနအဲၣ်ဒိးမၤဆါလီၤက့ၤနဘ့ၣ်လဲၣ်နီၤ, enjoy the beauty နီၤ, မ့ၢ်သးပှၢ်ထီၣ်ခိၣ်မ့ၢ်ဝါထီၣ်ဒီးနီၤ, အဝဲန့ၣ်ခိၣ်ဝါနာ်က့သ့ၣ်ဒီး rock your gray hair မ့ၢ်ဧါနီၤ, ပှၤတဲဝဲဒၣ်, okay ဒီး တၢ်လၢအဂၤလၢအဲၣ်ဒိးဟ့ၣ်ခီဟ့ၣ်နီၤအရ့ဒိၣ်အိၣ် ဘၣ်ဆၣ်ဒီးယကဟ့ၣ်ခီဟ့ၣ်နီၤလၢခဲမုၢ်ဆ့ၣ် ဘၣ်ဃးဝဲဒၣ်လၢ တၢ်ကမၤသးဆူညါလၢအဝဲန့ၣ် ဟီၣ်ခိၣ်ချၢနီၤ, ဒီးတၢ်သ့ၣ်တဖၣ်အံၤန့ၣ် prediction သ့ၣ်တဖၣ်န့ၣ် တမ့ၢ်ဝဲဒၣ်လၢပှၤဟီပာ်ဘၣ်, ကဲဒၣ်လၢပှၤမၤ scientist သ့ၣ်တဖၣ်ကွၢ်ဝဲဒၣ်နီၤ, population ဒီးတဲပာ်ဝဲဒီး တၢ်သ့ၣ်တဖၣ်အံၤန့ၣ် ညီနုၢ်န့ၣ်ကဲထီၣ်ဝဲဒၣ်လီၤမ့ၢ်နီၤ, အဃိန့ၣ် အဲၣ်ဒိး ဟ့ၣ်ခီဟ့ၣ်နီၤဝဲဒၣ်တၢ်သ့ၣ်တဖၣ်န့ၣ်, စးထီၣ်ခဲအံၤန့ၣ် ယအဲၣ်ဒိးလဲၤဝဲဒၣ်လၢတၢ်လီၢ်နံၤတခါဒီး ယလဲၤဟံးန့ၢ်ဝဲဒၣ်နီၤ, အဝဲန့ၣ်နီၤ လၢ Mary Kay Moore နီၤ, လၢပှၤသ့ၣ်ညါအါတက့ၢ် Karen Knowledge နီၤ, အဝဲ video ဘၣ်ဒီးအမၤလီၤနံၤတၢ်ဘျီဒ်န့ၣ် ပှၤတဂၤန့ၣ် Karen Johnny ဧါနီၤ, က့ၤတဲဝဲဒၣ်ဒ်လဲၣ်ဒီး အဝဲက့ၤတဲဆၢကဒါက့ၤမ့ၢ် အလီၤနံၤဘၣ်ယၤအဃိသတးန့ၣ် ကွၢ်လၢအံၤ ဒုးနဲၣ်ပၠးသု ယထံၣ်ဘၣ် ယတမူတကိးဟဲဆၢန့ၣ် ယတကျၢၤဘၣ်ယဲ, သုကနၣ်စၢ်ဝဲဒၣ် ယတၢ်ဂီၤမူ sex drive, sex drive တဲဝဲဒၣ် sex drive န့ၣ် အလီၤတဲဝဲလၢပှၤပိာ်မုၣ်လၢ sex drive န့ၣ် အလီၤဂာ်မနုၤဒ်လဲၣ်, အလီၤဂာ်ဒီးတၢ်မုၢ်ပှၢ်တဂၤအံၤ, တၢ်မုၢ်ပှၢ်ဒ်သုမ့ၢ်န့ၢ်အသုဖိသုမါလၢအဝဲဒၣ်အတၢ်အသွံၣ်ဆူၣ်ထံဆူၣ်ဒ်, ကလီၤဝါန့ၣ် အဝဲသ့ၣ်လီၤမုၢ်လီၤဖးအါတက့ၢ်တၢ်ဂ့ၢ်တခါလီၤ. နကွၢ် ကွၢ်သုမ့ၢ်သုမါန့ၣ် အမ့ၢ်ကဲထီၣ်သးက့န့ၣ် သုဘၣ်လဲၤပှ့ၤန့ၣ် ပှၤဒ့ၣ်ဘိတူာ်တဘိန့ၣ် မ့ၢ်ကွၢ်စၢ်နီၤ ပှၤဟးတဲကြီတၢ်နီၤ, အဝဲန့ၣ် ယအဲၣ်ဒိးစံးန့ၣ်မ့ၢ်နီၤ, တၢ်လၢ online ပူၤန့ၣ်ယါနီၤ, ပှၤတဂၤလၢနတသ့ၣ်ညါအဂ့ၢ်အကျိၤဘၣ်န့ၣ်နီၤ နဟးတဲတရီတပါနါစိၤအီၤကန့ၣ် ညီညီဖိလီၤ. ဘၣ်ဆၣ်ဒီးယလဲၤအိၣ်ကိးဘၣ်နီၢ်မ့ၢ်ရခ့မိၢ်နီၤ အဝဲန့ၣ်အမုာ်မးနီၤ ယလဲၤဟးလၢဟံၣ်န့ၣ် အဝဲသိၣ်ဒုးအီၣ်ယၤ အဝဲန့ၣ် ส้มตำ ဒီးအဖိမုၣ်န့ၣ် လီၤအဲၣ်သပှၢ်လီၤ အဝၤနာ်က့အသးဂ့ၤလီၤနီၤ. အဃိသတးန့ၣ် အဝဲမၤဝဲဒၣ် content video လၢမၤလီၤနံၤတၢ်သ့ၣ်အိၣ်က့ဒီး share ဝဲဒၣ် knowledge သ့ၣ်မတၤသ့ၣ်အိၣ်က့မ့ၢ်ဧါနီၤ. အဃိသတးန့ၣ် ပှၤကွၢ်မုာ်မ့ၢ်ဧါ ပဒိကနၣ်ဝဲဒၣ်တၢ်လၢအကဲဘျုးကဲဖှိၣ်အသိးတဘျီတခီၣ်ဒီး ပအဲၣ်ဒိးထိၣ်ကဆှၣ်လီၤပသးဒီး တၢ်လီၤနံၤသ့ၣ်ပကွၢ်မုာ်မ့ၢ်ဧါ. ဘၣ်ဆၣ်ဒီးပှၤနီၤတသ့ၣ်ညါတၢ်လီၤနံၤတသ့ၣ်ညါဘၣ်နီၤ နမၤလီၤနံၤဒၣ်တသ့ၣ်ညါဘၣ်နီၤ. တဲကြီဒ်န့ၣ်အိၣ်နာ်က့ ယစံးလၢအဝဲက့ၤတဲဆၢဒီး ကွၢ်လၢဆၢတိၢ်ဘိဝဲန့ၣ် တဲဝဲဒၣ် လဲၤပှ့ၤဒၣ်အတူၢ်တဝဲ အဝဲခါအံၤတဲမုာ်လီၤရၢၢ်တလၢ တလိၣ်အတူၢ်ဘၣ် နကွၢ်လၢဖးယီၤနံၤအံၤ အိၣ်လၢဒၢးတမ့ၢ်အတူၢ်ဘၣ် မ့ၢ်လၢက့ဘၣ် အိၣ် special လီၤအံၤ ကွၢ်လၢနဆဲးဂီၤကဲထံအံၤ ယတဲပျးနၤနီၤ ဖးယီၤနံၤ တၢ်လၢပမၤဝဲဒၣ် creator န့ၣ် ဘၣ်သ့ၣ်ညါနီၤ ပဒုးအိၣ်ထီၣ်ပ content ပမၤတၢ်လီၤနံၤ comedy ဒီးယတၢ်ဂီၤမူန့ၣ် ယကွဲးလီၤဝဲဒၣ်အခိၣ်တီဖဲအဖီလာ်န့ၣ် comedy ပမၤတၢ်လီၤနံၤနီၤ. တမ့ၢ်တၢ်နီၢ်ကီၢ်ဘၣ် နဘၣ်ဆိကမိၣ်လၢ စဲးမုၣ်စဲးစဒြါန့ၣ် တၢ်နီၢ်ကီၢ်န့ၣ် မတဂၤမးတဟဲပာ်လီၤဘၣ်နီၤ. ပမၤတၢ်လီၤနံၤ မၤတၢ်သးဖှံလီၤ. ဒီးလၢညါန့ၣ် နတဲလၢယတဲနၤတဝဲဒၣ် ယတဲပျးသုခဲလၢယီၤနံၤအဂ့ၢ်ကဲနီၤ အပူၤကွံာ်ပှဲၤနံၣ်လဲၣ်နီၤ ယတတဲအီၤဘၣ် ယစးထီၣ်တဲလိာ်ကွဲဒၣ်လၢ 5G ပမၤတၢ်လီၤနံၤမ့ၢ်နီၤ အဝဲဟးဟံးန့ၢ်ပှၤတၢ်ဂီၤမူလီၤ ဟဲတဲဝဲ ကဲကဲနုၤနီၤ ဘျီဒီးအတဲဝဲလၢယတဲဆါသးဝဲဒၣ် ယတဲအီၤဘၣ် ယတဲအီၤလၢနဟဲပာ်လီၤတၢ်ဂီၤနဟံးတၢ်ဂီၤ ယတဟ့ၣ်အခွဲးဘၣ် လီၤဝဲတဲလၢယဟဲတဲဆါသးမနုၤမနုၤ ယကတဲပျးသုလၢအပူၤကွံာ်တနံၣ်အခံနံၣ်ဧါနီၤ အတ့ထီၣ်ဝဲဒၣ် YouTube channel ဖးယီၤနံၤန့ၣ် တ့ထီၣ် YouTube channel ဘျီန့ၣ် အဝဲဟဲထဲအ message ယဟ့ၣ်ဂံၢ်ဟ့ၣ်ဘါအီၤလဲၤလူလီၤနီၤ ယအါပ့ၤအီၤမ့ၢ်ဒၣ် ပှၤကညီဖိမ့ၢ်တ့ထီၣ် YouTube channel န့ၣ် ယ subscribe က့ၤအီၤ ယဟ့ၣ်ဂံၢ်ဟ့ၣ်ဘါအီၤတၢ်မၤမ့ၢ်ဆူၣ်ကဲကဲမ့ၢ်နီၤ အန့ၣ် အတသ့ၣ်ညါတၢ်ဘျုးတၢ်ဖှိၣ်ဘၣ် လၢလီၢ်ခံလီၤအဝဲ ဟးဟံးတၢ်ဂီၤမူဟးမၤဝဲကဲအံၤဒီး အံၤတပာ်သး ယတပာ်သးဘၣ် ပှၤကညီဟဲရှဲန့ၢ်ယၤ အဃိန့ၣ် ပှၤကညီဟဲရှဲန့ၢ်ယၤ အဃိန့ၣ် သ့ၣ်ညါအီၤဒီပုၢ်ဝဲၢ်နီၤ ပမၤတၢ်ကဲအံၤန့ၣ် တမ့ၢ်ဝဲဒၣ်လၢပနၢ်တၢ်နီၢ်ကီၢ်ဘၣ် ပမၤတၢ်လီၤနံၤလီၤ အဖီလာ်န့ၣ် ယကွဲးလီၤဝဲဒၣ်လၢ comedy ဒီး comedy န့ၣ် အကဲတၢ်လီၤနံၤအသနၢၣ် တၢ်ကစဲးကစီးတဒၢၣ် တမ့ၢ်တၢ်နီၢ်ကီၢ်ဘၣ်နီၤ အတၢ်ဖံးတၢ်မၤအိၣ်ဘၣ်သ့ၣ်ညါဘၣ် ပှၤအိၣ်လၢ Canada ပှၤကညီဖုပှၢ်အိၣ်ကဲဒူၣ် နကနၣ်လၢအမံၤမ့ၢ် ဝဲဒၣ် Karen Johnny တဲအီၤပှၤမုၢ်ပှၢ်ဂ့ၢ် ဒီးအကစၢ်ဒုးဖး promote အသးလဲၤလိာ် အပာ်လီၤဂီၤဒီး view တထီၣ်တၢ်တထီၣ် အဟးတဲဝဲဒၣ်ပှၤကညီလၢလၢန့ၣ် ပှၤတကွၢ်တၢ် တၢ်ပှၤသ့ၣ်ညါဂ့ၢ်ကီးဂၤနီၤ ပှၤပိာ်ခွါကံကျၢၤလၢမ့ၢ်ပှၤစဲး အဃိန့ၣ် အတူၢ်တလိၣ်ဘၣ်လၢအံၤ သုထံၣ်အံၤ special လီၤ ဖး Johnny အံၤ တလိၣ်လဲၤပှ့ၤအတူၢ်ဘၣ်အံၤ သုထံၣ်ဧါ ဖး Johnny နီၤ ပာ်သူၣ်ပာ်သးအံၤ ဒုးနၢ်ဒီးသုသီဘျီ ယထံၣ်လံ ထံၣ်လံ အဝဲန့ၣ် အဝဲတဲဆါလၢညါခီမး အတဲဝဲဒၣ်လၢယတဲဆါအီၤ ယတတဲဆါဘၣ် အဟးပျးလီၤယတၢ်ဂီၤမူ ယတဲအဃိန့ၣ် ယတဲဘၣ်အီၤလီၤ အဝဲကမၤထွဲဘၣ်အီၤလီၤ အဃိန့ၣ် ယလဲၤတဲဘၣ်အီၤကဲန့ၣ်လီၤမ့ၢ်နီၤ ယတဟးတဲအီၤဒ်သိးလၢ social media ယဘၣ်ယဲန့ၣ် ယမၤ creator န့ၣ် ယမၤကစၢ် video လီၤ ယမၤကစၢ်တၢ်ဂီၤမူလီၤ သုထံၣ်ဧါလၢအံၤလၢအံၤ အတူၢ်တလိၣ်ဘၣ် အိၣ်ဖဲ special လီၤ Johnny ထံၣ်ဧါ တဲဝဲဒၣ်လၢယတဲဆါအီၤ ယတတဲဆါဘၣ်နီၤ အဃိန့ၣ် သုမ့ၢ်န့ၢ်ဘၣ်သုမၤကဲအံၤနီၤ တၢ်အံၤန့ၣ် ပှၤမၤတၢ်လီၤနံၤလီၤ တၢ်နီၢ်ကီၢ်တမ့ၢ်ဘၣ် ပှၤမၤသူၣ်ဖှံသးညီဒီး နလဲၤကွၢ်ဝဲဒၣ် social media ခဲလၢာ်ခဲဆ့န့ၣ် ပှၤကညီဖိအံၤနးတချုးညါနီၤ နမၤလီၤနံၤဒၣ်သ့ၣ် နဘၣ်က့ၤရှဲပျးကဒါက့ၤဒ် အခီပညီအိၣ်မတၤဒ်လဲၣ်နီၤ ပှၤမၤလီၤနံၤဒၣ်ဒီးအဝဲန့ၣ် တသ့ၣ်ညါတၢ်လီၤနံၤဘၣ်ဟီ သ့ၣ်ညါဘၣ် အဒိဒ်သိးယမၤ YouTube န့ၣ် တၢ်မ့ၢ်လီၤနံၤအီၤယနံၤမ့ၢ်နီၤ ဒ်သိး ဘျီပှၤနီၤဟဲတဲယၤတဲဒၣ် နံၤတဂ့ၤတဲဒၣ် နမၤစီနတဲအနံၤကွၢ်နၤ နမုၢ်နီၤစဲးဘၣ် ဒီးတၢ်လီၤနံၤဧါနီၤ မ့ၢ်အဝဲန့ၣ် ယအဲၣ်ဒိးစံးယၤန့ၣ် အါတက့ၢ်ပဝဲပှၤကညီ culture န့ၣ် ပှၤမ့ၢ်တဲယၤန့ၣ် ပအဲၣ်ဒိးလၢပှၤတဲယၤလၢဒ်သိး သရၣ်ဒိၣ်သမါထီဒီးတဲအဂၢၢ်ကန့ၣ်မ့ၢ်နီၤ ဘၣ်ဆၣ်ဒီး ပဟဲအိၣ်လၢ ဝဲန့ၣ်ကီၢ်မုၢ်နုာ်ဖဲအံၤန့ၣ်နီၤ ပှၤသူဝဲဒၣ် expression အါမ့ၢ်နီၤ စံးတၢ်န့ၣ် နကွၢ်သးဒိ ပကၠိသရၣ်မုၣ်လၢသိၣ်လိတၢ်တဂၤန့ၣ်နီၤ အဝဲသ့ၣ်မၤလီၤနံၤတၢ် မၤပျးဝဲဒၣ်အကလုာ်ကလုာ် ကၠိဖိမဲာ်ညါမ့ၢ်ဧါ ဒိဒ်သိး နမ့ၢ်ကတိၤတၢ်သ့ၣ်မ့ၢ်ဂ့ၤသ့ၣ် အလီၤနံၤအလီၤဟီၣ်အါသ့ၣ်နီၤ ကအိၣ်မ့ၢ်ဧါနီၤ နပာ်ဖျါတၢ်သ့ၣ်တဖၣ်န့ၣ် အဝဲသ့ၣ်တဲနၤလၢ နနံၤလဲၤလူၤကွၢ်နၤနမုာ်ဘၣ် တယာ်တဘၣ်လဲၣ် လၢပှၤတဲလီၤနံၤဒီး ဟးတဲလၢ ပှၤညီကဲကန့ၣ်ကန့ၣ်နီၤ ပှၤညီမ့ၢ်မၤဘၣ်ဖုသးကန့ၣ်သ့ၣ် ပှၤတပာ်လၢ live ပူၤဘၣ်မ့ၢ်ဧါ live ပူၤန့ၣ် အိၣ်လီၤပှၤတဲပျီၣ်ဒိတၢ်လီၤမ့ၢ်နီၤ ဒ်သိးလၢပှၤကန့ၢ် view န့ၣ် ကဘၣ်ဒုးအိၣ်ထီၣ်နကစၢ် creator နီၤ creator ဘၣ် create ထီၣ်နကစၢ် content တမ့ၢ်လၢနဟးဟံးပှၤတၢ်နဟဲပာ်လီၤ နဟးဟံးပှၤတၢ်နဟဲတဲအီၣ်ပှၤဂ့ၢ်န့ၣ် အဝဲန့ၣ်တဘၣ်တၢ်သိၣ်တၢ်သီဘၣ် နာ်က့ဒီး ယဆိကမိၣ်လၢနမၤသ့ကဲလီၤ ဒီးယဘၣ်ယၤနဟးတွဲနသးဒီးပှၤညီလဲၤလူလံနာ်က့ န view တထီၣ် ပှၤတ follow နၤနၤ အဃိသတးန့ၣ် မၤတဘၣ်ဘၣ်နီၤ အဃိန့ၣ် ဒုးအိၣ်ထီၣ်တၢ်ဂီၤမူလၢနီၢ်ကစၢ်ဒီး နမၤတၢ်လီၤနံၤဧါ နမၤမတၤကွၢ်နကမၤနာ်က့ တဘၣ်ဟးတဲလၢပှၤခံပှၤတီၤတဂ့ၤ အအံၤန့ၣ် ယတဲနၤကဲအံၤန့ၣ် ဖး Johnny Karen Johnny နကတဲဒီးလၢယတဲဆါနၤ အတမ့ၢ်ဘၣ်နီၤ ယတဲတၢ်မ့ၢ်တၢ်တီလီၤ အဃိန့ၣ် နဟဲပာ်လီၤယဂီၢ် နဆိကမိၣ်ကါ တမ့ၢ်တၢ်နီၢ်ကီၢ်ဘၣ် ပမၤတၢ်လီၤနံၤလီၤ နမ့ၢ်အဲၣ်ဒိးက့ၤ react က့ၤလၢတၢ်လီၤနံၤန့ၣ် န react သ့ န နက့ၤ react လၢတၢ်တဂ့ၤဘၣ်ကဲအီၤဒုဒီး အတဂ့ၤဘၣ်မးနီၤ. အဃိန့ၣ် မ့ၢ်လီၢ်ကီတၢ်တဘိန့ၣ် က့ၤဆဲးဂီၤခံပူၤန့ၣ် ဖါ Johnny ကဲလီၤ. တဲဒၣ်မ့ၢ်သးလီတဘိန့ၣ် က့ၤဆဲးအီၤခံပူၤ ကဲလံနီၤ. တလိၣ်အဝဲန့ၣ်ဘၣ်, တလိၣ်အဝဲန့ၣ် ပာ်လၢသးဝဲဘၣ် ပှၤကါအံၤမျိုးန့ၣ်နီၤ. ယဆိကမိၣ်ဘၣ်ပိာ်ခွါဒ်အံၤန့ၣ် မုၢ်မဆါတနံၤန့ၣ် အတဲကြီနီၤ. Okay, လၢခံတခါန့ၣ်နီၤ မုၢ်မဆါတနံၤညါအံၤ ပထံၣ်ဘၣ်ဒၣ်အါမးလၢဖိဒံဖိသၣ်နီၤ တၢ်ပာ်လုၢ်ပာ်ကဲတအိၣ်ဘၣ်နီၤ. ဒီးယထံၣ်ဒၣ် video တခါအံၤန့ၣ် ဟဲထီၣ်ဝဲဒၣ်လၢ social media တကဲပှၤကညီဖိဘၣ် နာ်က့သ့ၣ်န့ၣ်နီၤ လၢ video ပူၤန့ၣ် ပှၤကၠိဖိတဂၤန့ၣ်နီၤ ကတိၤဆၢဝဲဒၣ်ကၠိသရၣ်နီၤ, ကတိၤဆၢဝဲဒၣ်ကၠိသရၣ် တပာ်လုၢ်ပာ်ကဲနီတစဲးဘၣ်ဒီး ယဆိကမိၣ်ကဲအပၢ်နီၤ လၢခံလဲၣ်န့ၣ် Can't do one of these problems. That you. ပှၤဒ်အံၤဒ် မ့ၢ်အိၣ်ဘၣ်လၢကီၢ်ပယီၤလၢပအိၣ်အစိၤဒ်ကနၣ်ဒ်အခံအညၣ်လီၤလဲာ်ဒီးနီၤ, ပထီၣ်ကၠိလၢညါဒ်ကစၢ်နီၤ, နဆ့ၣ်နီၤ သရၣ်မုၣ်ဖးလိနၤလံာ် နဟူတစဲးဘၣ်တန့ၢ်ဘၣ်နီၤ. ပှၤတဟါတဟါန့ၣ် ပှၤမၢညါပက့ၤရူညါလံာ်ကဲထိၣ်က့ၤဘီန့ၣ် ဂီၤခီန့ၣ် ဟဲရူမ့ၢ်တဘၣ်န့ၣ် ဒိးလၢညါစုန့ၣ် တဖျ့ညါဖးဖးဖးထံၣ်န့ၣ် စုဒ့က့ၣ်န့ၢ်ညါနီၤ. ယနီၣ်ဘၣ်အံၤ ယဘၣ်ဖျ့တဘျီခံဘျီအံၤ စုဒ့က့ၣ်ညါနီၤ, အဝဲန့ၣ် စုဒ့ဆံးလီၤနီၤ. သရၣ်မုၣ်သ့ၣ်န့ၣ် တီၢ်သးတဆါနီၤ, ပှၤကၠိဖိဖဲဆဲန့ၣ် နကွၢ်စၢ် ယဲယကနၣ်ဒ်ယကဲကၠိသရၣ်မုၣ်ဘၣ်နီၤ, မ့ၢ်ကဲကၠိသရၣ်ဒ်ယကနၣ် ယလီၤဘၣ်ထီၣ်ချံကတၢၢ်လီၤ. I bet I can put up some problems that you won't even know, Mr. Johnson. ယန့ၣ်အလိၣ်လၢကၠိဖိမုၣ်ပှၢ်အံၤနီၤ. Come on, put some. ပဒံပဖိန့ၣ်ယၤ ဘၣ်သိၣ်ဘၣ်စၢၤလၢဟံၣ်ဃီလီၤနီၤ. လဲၤတုၤလၢကၠိဒီးန့ၣ် သရၣ်သိၣ်တန့ၢ်ဘၣ် ပှၤသိၣ်တန့ၢ်ဘၣ်နီၤ, မ့ၢ်ကဲထီၣ်ကၠိဒ်လီၤမဲာ်ဆှးသပှၢ်လီၤနီၤ. အဃိသတးန့ၣ် ဖိသၣ်န့ၣ် ယထံၣ်ပှၤနီၢ်နီၢ်န့ၣ် အဲၣ်ဖိနီၤ, အဲၣ်ဖိဒိၣ်တလၢမ့ၢ်နီၤ, အဲၣ်ဖိဒိၣ်တလၢလူၤလၢဖိမ့ၢ်နီၤ, ကတိၤတၢ်ကၢ်လီၤနီၤ, မၤဆူၣ်ထီၣ်ကလ့တဘူၣ်နီတစဲးဘၣ်နီၤ. ယံာ်ယံာ်အီၤန့ၣ် အဖိန့ၣ် ကယူၢ်လီၤက့ၤအမိၢ်ပၢ်လီၤနီၤ. ပထံၣ်ဘူးနီၤ, ပှၤကညီဖိနီၢ်န့ၣ် မိၢ်ပၢ်မ့ၢ်တဲအီၤန့ၣ် ပှၢ်သူၣ်ဂဲၤန့ၣ်နီၤ, ကကိးပလဲၤဧါ မတၤဒုဧါနီၤ. အဃိသတးန့ၣ် တိၢ်နီၣ်ဃာ်နီၤ, ပကဲမိၢ်ပၢ်န့ၣ်နီၤ, ဖိန့ၣ်အိၣ်ဖျဲၣ်လီၤဘျီဃီန့ၣ် မၤသံဃာ်ဃာ်နီၤ. ဒ်သိးယဖိသ့ၣ်န့ၣ် ဒိကနၣ်တၢ်လီၤနီၤ. အဝဲန့ၣ် ပပာ်ဖျါတၢ်အဲၣ်တၢ်ကွံလီၤမ့ၢ်နီၤ, တမ့ၢ်လၢပဒုးအီၣ်တီၢ်အီၣ်ဒီယုၢ်ဘၣ်နာ်က့သ့ၣ်, တၢ်လၢ ဘၣ်နၢ်ပၢၢ်ဝဲ ဘၣ်ပာ်လုၢ်ပာ်ကဲဝဲအလီၢ်န့ၣ်နီၤ, ပသိၣ်လိဘၣ်စၢၤအီၤနီၤ. အဃိသတးန့ၣ် ပမ့ၢ်တမၤဒ်န့ၣ်ဘၣ်န့ၣ် လၢခံန့ၣ် ပသိၣ်အဝဲသ့ၣ်န့ၢ်လၢၤဘၣ်မး. Okay နီၤ, တဟါညါအံၤဒ်န့ၣ် ကမ့ၢ်ဝဲဒၣ်ပှဲၤအံၤလီၤ. ခဲမုၢ်ဆ့ၣ်မးန့ၣ် ပကထံၣ်လိာ်သးနီၤ, ခဲမုၢ်ဆ့ၣ်မးန့ၣ် ပကထံၣ်လိာ်သး ဒီးကတဲပျးသု တၢ်လၢအကမၤသးခါဆူညါလၢဟီၣ်ခိၣ်ချၢဝဲအံၤ ဒီးတၢ်တနီၤနီၤန့ၣ် ပကတဲာ်ကတီၤပာ်သးသ့ ဒီးယကတဲဝဲဒၣ်အဘူးကတၢၢ်လီၤလၢ တုၤဝဲဒၣ်လၢ 2050 ဖဲန့ၣ်နီၤ. မ့ၢ်တုၤဃီၤဝဲဒၣ်လၢ 2050 ဖဲန့ၣ်န့ၣ်နီၤ, ယသးနံၣ်ကအိၣ်ဝဲဒၣ် 51 နံၣ်နီၤ, ကစၢ် သးပှၢ်လံဖဲန့ၣ်နီၤ, သးကီတၢ်ခဲမ့ၢ်မၤသးဒ်န့ၣ် ကမၤကလဲၣ်သ့ၣ်ညါဘၣ်နီၤ. Okay အဃိသတးန့ၣ် ခဲမုၢ်ဆ့ၣ်န့ၣ်နီၤ, ယအဲၣ်ဒိးကွဲးမ့ၢ်သုလၢသုကဟဲနုာ်ဒိကနၣ်ဝဲဒၣ် live န့ၣ်လီၤ. သုက share ဟ့ၣ်ယၤ thumbs up, ကွဲးလီၤဒၣ် comment, subscribe ပာ်ဝဲဒၣ်လၢ channel ဖီလာ်, ပကထံၣ်လိာ်သးကိးမုၢ်နံၤဒဲးလၢ What's Up Today ဒီးပကတဲသကိးဝဲဒၣ်တၢ်မၤသးသ့ၣ်တဖၣ်န့ၣ်လီၤ. နၤလၢအဂ့ၤကိးဂၤဒဲး, ထံၣ်လိာ်သးခဲမုၢ်